နံၤဟါနၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါစဲးပထ့ဘၢၣ်ထီၣ် 8 သီ 2025 နီၤ. တနံၤအံၤ ယအိၣ်ဒီးတၢ်ကစီၣ်တယုၢ်လၢကဟဲတဲဒုးသ့ၣ်ညါ တံၤဖိသကိးဖိ ဒီပုၢ်ဒီဝဲၢ်ပှၤဒိကနၣ်တၢ်ကစီၣ်ဖိကိးဂၤန့ၣ်လီၤ. ယတၢ်ကစီၣ်အခိၣ်တီမ့ၢ်ဝဲ KNU လီၢ်ခၢၣ်သးဆံး တြီဆၢန့ၢ်ဝဲ အီစ့ယၣ်ဒုးယၤရဲၣ်ကျဲၤလၢ တနံၣ်ဒီးတကဝၤဃၣ်ဃၣ်အဃိ ပှၤလၢပၣ်ဃုာ်လၢ အ့ရှါကျဲမုၢ်ဖးဒိၣ်တၢ်ဒုးပူၤတဖၣ် KNLA လီၢ်ခၢၣ်သး သုးဝဲၤလီၢ်ခိၣ်သ့ၣ် ပာ်ကဖၢမၤလၤကပီၤဝဲနီၤ. ကဲ ဒီပုၢ်ဒီဝဲၢ် ပကလဲၤဆူပတၢ်ကစီၣ်လီၤနီၤ. တနံၤအံၤ လါစဲးပထ့ဘၢၣ် 8 သီနီၤ 2025 နီၤ တၢ်ကစီၣ်စံးဝဲ တဟံးန့ၢ်ဆူၣ်တၢ်ဆီၣ်ထွဲမၤစၢၤနီတမံၤလၢ ထံကီၢ်တဖၣ်အအိၣ်ဘၣ် ဒီးတြီဆၢန့ၢ်ဝဲ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုး commission အထံကီၢ်ပတီၢ် အီစ့ယၣ်ဒုးယၤရဲၣ်ကျဲၤလၢ အသီ 500 ဘျဲၣ်အတီၢ်ပူၤအဃိ ပှၤလၢပၣ်ဃုာ်လၢ အ့ရှါကျဲမုၢ်ဖးဒိၣ်တၢ်ဒုးပူၤတဖၣ် ပာ်ကဖၢလၢပာ်လၤကပီၤဘၣ်ဝဲအဂ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လီၢ်ခၢၣ်သး သုးဝဲၤလီၢ်ခိၣ်သ့ၣ် ထုးထီၣ်ပာ်ဖျါဃာ်ဝဲဖဲမဟါအနံၤန့ၣ်လီၤ. KNU, KNLA, PDF သိမှံၤသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်သုး commission သငါးညီနောင်အိုပ်စုလီၤ သုးရ့ၣ်သုးဝဲၤလီၢ်ခိၣ်သ့ၣ်တဖၣ်ဝံၤအလီၢ်ခံ ဖဲ 2024 နံၣ် လါအ့ဖြၢၤန့ၣ် စးထီၣ်မၤဝဲ အီစ့ယၣ်ဒုးယၤရဲၣ်ကျဲၤန့ၣ်လီၤ. ခီဖျိဒုးယၤရဲၣ်ကျဲၤအဃိ တၢ်ဒုးတဖၣ်ကဲထီၣ်ဝဲဒၣ်လၢ ကီးတရံးဝ့ၢ်ဒီးအခိၣ်အဃၢၤဝံၤ ဖဲလါအ့ဖြၢၤ 20 သီအနံၤန့ၣ် ဟဲထီၣ်ဝဲတုၤဝဲလၢတီနီၣ်ထံလီၤဆူဝံၤ သုး commission သုးသိလ့ၣ်ထးတဖၣ် ကလဲၤထီၣ်ဝဲဆူ ရၤမတံလၢစးနၣ်ရံၣ်အတီၢ်ပူၤဘၣ်ဆၣ် ခီဖျိ KNLA တီခိၣ်ရိၣ်မဲ သုးပာ်ဖှိၣ်တဖၣ် ခီၣ်ဆၢတြူာ်ဒုးဆၢဝဲအဃိ တြီဆၢန့ၢ်ဝဲအီစ့ယၣ်ဒုးယၤရဲၣ်ကျဲၤအံၤ တုၤ 2025 နံၣ် လါစဲးပထ့ဘၢၣ် 5 သီအနံၤ အသီ 500 ဘျဲၣ် အတီၢ်ပူၤန့ၣ်လီၤ. တၢ်ပၢၢ်ဆၢဒီးတကတီၢ် KNU, KNLA စူးကါတ့ၢ်ဝဲ စဲးပြဲးသုး တၢ်တိာ်ကူၣ်ကျဲန့ၣ်လီၤ. ဘၣ်ဆၣ်ဒီး 2024 နံၣ်စးထီၣ်သီတုၤ 2025 အတီၢ်ပူၤ ဒီးထီၣ်ဒုးမၤန့ၢ်ဝဲတၢ်နဲၣ်လီၤသုးတၢ်တိာ် ကူၣ်ကျဲသုးကလၢၤသၢဖျၢၣ်, သုးတၢ်တိာ်ကူၣ်ကျဲသုးကလၢၤတဖျၢၣ်, သုးရ့ၣ်သုးဝဲၤလီၢ်ခိၣ်သ့ၣ်တဖၣ်န့ၣ်လီၤ. တကးဘၣ် တြီဆၢန့ၢ်ဝဲအီစ့ယၣ်သုးကျိၤအံၤ တုၤလၢအသီ 503 သီအတီၢ်ပူၤဝံၤ KNLA တီခိၣ်ရိၣ်မဲသုးပာ်ဖှိၣ်တဖၣ် ကဝီၤကးတံၢ် ဒုးဝဲထံကီၢ်ပတီၢ်အီစ့ယၣ်သုးကျိၤဒီး ကီးတရံးအိၣ်သူၣ်လီၤ စကခ 12 ဒီးသုးရ့ၣ်သုးဝဲၤလီၢ်ခိၣ်သ့ၣ်တနီၤအဂ့ၢ် KNLA လီၢ်ခၢၣ်သး သုးဝဲၤလီၢ်ခိၣ်သ့ၣ်အလံာ်ပာ်ဖျါပူၤ ပာ်ဖျါဃာ်ဝဲန့ၣ်လီၤ. ဖဲလၢတၢ်တြီဆၢဒုးဝဲအဆၢကတီၢ် ထီၣ်ဒုးမၤန့ၢ်ဝဲစ့ၢ်ကီး သုးကီၣ်ကး သုး commission သုးကလၢၤ 18 ဖျၢၣ်ဃၣ်ဃၣ်လၢ အိၣ်ဆီလီၤဃာ်အသးဖဲ သုးက့ 6 ဒီးသုးက့ 7 ဟီၣ်ကဝီၤပူၤတဖၣ်အဂ့ၢ် ဒုးသ့ၣ်ညါဃာ်ဝဲန့ၣ်လီၤ. သုး commission န့ၣ် ဒ်သိးအထံရူၢ်ကီၢ်သဲးအသုးသ့ၣ်လၤကပီၤကဂ့ၤထီၣ်လၢ ထံကီၢ်ဘီမုၢ်တဖၣ်အမဲာ်ညါအဂီၢ် ဘၣ်ထဲးဂံၢ်ထဲးဘါဝဲ အ့ရှါကျဲမုၢ်အံၤဒီး ခီဖျိသုးတလၢတလီၢ်ဘၣ်အဃိ ဘၣ်ထၢနုာ်စူးကါဝဲ ပၣ်ဆၣ်လၢအပၣ်ဃုာ်လၢ ကမျၢၢ်တၢ်ဘၣ်ကဲသုး တၢ်ဘျၢသဲစးတဖၣ်အဂ့ၢ် ပာ်ဖျါဃာ်ဝဲဒၣ်န့ၣ်လီၤ. ဟ့ၣ်ဒုးအီၣ်သုးဖိလၢကသံၣ်မူၤဘှီးဒီး စူးကါဝဲဒ်ပှၤကညီတၢ်ဒီသဒၢအသိးဝံၤ မၢထီၣ်န့ၢ်ဆူၣ်ဝဲလီၤ. စကမ မၤဒုးယၤရဲၣ်ကျဲၤအဆၢကတီၢ် အပှၤသုးဖိခဲလၢာ်ဃၣ်ဃၣ်လၢဟဲဟ့ၣ်လီၤအသးတဖၣ်န့ၣ် တၢ်ထံၣ်ဘၣ်လၢ အီၣ်ဃာ်ကသံၣ်မူၤဘှီးအဃိ ဘၣ်အိၣ်ခိးကွၢ်ဝဲတုၤဒီး တနွံမးက့ၤဘၣ်လီၤ ဒ်သိးညီနုၢ်န့ၣ်လီၤ. ဟ့ၣ်ဒုးအီၣ်ကသံၣ်မူၤဘှီး မၢဟဲထီၣ်န့ၢ်ဆူၣ်တၢ်မဲာ်ညါဒီး ခးစၢၤကျိဖးဒိၣ်, မ့ၡၢၣ်, မျိာ်တြိ ကလံၤကျါ တၢ်ဒုးတၢ်ဟဲခးလီၤစၢၤတၢ်တဖၣ်အဂ့ၢ် KNLA လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်ပာ်ဖျါဃာ်ဝဲန့ၣ်လီၤ. သုးခီမ့ၡၢၣ်အသုးလၢ စူးကါဝဲ ထံကီၢ်ဒီတဘ့ၣ်အပူၤ အိၣ်ဟီၣ်လာ်ထူးတီၤတဖၣ်လၢအနံၣ် 70 အတီၢ်ပူၤလၢ အတၢ်လိၣ်ဘၣ်အတၢ်ဘၣ်သးအသိးအံၤ KNU အစုဒုၣ်တီၤဖီလာ် KNLA န့ၣ် တြီဆၢကးတံာ်ဒုးဝဲထံကီၢ်ပတီၢ် ဒုးယၤရဲၣ်ကျဲၤအံၤလၢ အသီ 500 ဘျဲၣ်န့ၢ်ဝဲန့ၣ် မ့ၢ်ဝဲအပတီၢ်တလၢကွံာ် စဲးပြဲးဒုးယၤရဲၣ်ကျဲၤဝံၤ သးသဟီၣ်တပၤ အလီၤဆီလိာ်သးဒ်ထံဒီးသိအသိးဝံၤ မ့ၢ်တၢ်မၤနၢၤတၢ်ပနီၣ်တခါအဂ့ၢ် ပာ်ဖျါဃာ်ဝဲန့ၣ်လီၤ. လၢတၢ်န့ၣ်အဃိ KNLA, KNDO, PDF, MLA အပှၤသုးဖိသိၣ်ဒူတဖၣ်လၢ ပၣ်ဃုာ်ပၣ်ဂီၢ်လၢ အ့ရှၢၣ်ကျဲမုၢ်ဖးဒိၣ်ဒုးယၤရဲၣ်ကျဲၤပူၤတဖၣ် တၢ်ပာ်ကဖၢလၢ ပာ်လၤပာ်ကပီၤဘၣ်ဝဲအဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးခီမ့ၡၢၣ်အသုး ပၢဆှၢန့ၢ်က့ၤ အ့ရှၢၣ်ကျဲမုၢ်ဖးဒိၣ်အံၤအဂ့ၢ်န့ၣ် အစုဒုၣ်တီၤဖီလာ် တၢ်ကစီၣ်သန့တဖၣ် ပာ်ဖျါဃာ်ဝဲဝံၤ မၤဟးဂီၤကွံာ်ဝဲန့ၣ်စ့ၢ်ကီး KNU, KNLA သုးဂ့ၢ်ဝီ တၢ်မံမီၢ်လၢအမ့ၢ်ဝဲ ကဒုးမၤန့ၢ် ဝ့ၢ်ရၤမတံ, ကီးတရံးဒီးဖးအါတဖၣ်ဝံၤ ကသူၣ်ထီၣ်ဝဲကီၢ်သူလ့ၤကီၢ်စဲၣ်ဒီး ကီၢ်သူလ့ၤပဒိၣ် ဒ်နီၢ်ကစၢ်အတၢ်စံၣ်ညီၣ်ပၢလီၤသးခွဲးယာ်အံၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒ်သိးကပၢဆှၢက့ၤ ကီးတရံးသဂၤညီနီၤ ရၤမတံအ့ရှၢၣ်ကျဲမုၢ်ဒီး ဝ့ၢ်သဂၤညီနီၤအဂီၢ် အဝဲမၤဝဲဒုးယၤရဲၣ်ကျဲၤအဆၢကတီၢ် တနံၣ်ဘျဲၣ်အတီၢ်ပူၤ တၢ်ဒုးအဒိၣ်အဆံးကဲထီၣ်တ့ၢ်ဝဲ 382 ဘျီဝံၤ တၢ်ထၢန့ၢ်ဝဲတၢ်ပၢၢ်ဆၢသိၣ်ဒူဖိအစိၣ် 63 စိၣ်ဒီး စုကဝဲၤ 57 စိၣ်အဂ့ၢ်စ့ၢ်ကီး သုးခီမ့ၡၢၣ်တကပၤ ပာ်ဖျါဃာ်ဝဲန့ၣ်လီၤ. တၢ်ကစီၣ်ဖိဒုးအိၣ်ဒၣ်ထဲအံၤလီၤ. တံၤဖိသကိးဖိဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤနီၤ, လီၤတဲာ်ကမူးမးမ့ၢ်အိၣ်တခီ ဝံသးစူၤဘၣ် ဒီပုၢ်ဒီဝဲၢ်ကိးဂၤန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့.